ဂီၤနံၤဟါနၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိ, ပှၤလၢဒိကနၣ်တၢ်ကစီၣ်ဖိကိးဂၤနီၤ, တနံၤဒုး လါနိၣ်ဝ့ဘၢၣ်ထီၣ် 25 သီကဒီးလံနီၤ. ဒီပုၢ်ဒီဝဲၢ်တံၤဖိသကိးဖိနီၤ, တနံၤဒုး ယကဟဲတဲဒုးသ့ၣ်ညါသုနီၤ, ဒီးတၢ်ကစီၣ်ဖိကဒီးအသီတယုၢ်နီၤ. တၢ်ကစီၣ်ဖိတယုၢ်အံၤန့ၣ် အခိၣ်တီမ့ၢ်ဝဲနီၤ, ဘၣ်ဃးဒီး KNU နီၤ, KNLA ဒီးသုးပာ်ဖှိၣ်သ့ၣ်တဖၣ်နီၤ, နုာ်လီၤသဖိဖီၣ်ဝဲဒီး DKBA အတၢ်လီၢ်လၢအမ့ၢ်ဝဲ ကျားဖြန့် တၢ်မၤအလီၢ်တတီၤဝံၤလီၢ်ခံနီၤ, KNU ဃ့ထီၣ်ဝဲလၢ ထံဒိၣ်ကီၢ်လဲၢ် ဘီမုၢ်စၢဖှိၣ်နီၤ, ထံဂုၤကီၢ်ဂၤတဖၣ်လၢ တၢ်ကဒုးလီၤပှီၢ်ကွံာ် ဒီးမၤဟါမၢ်ကွံာ်ဝဲအီၤလၢ ကျားဖြန့် တၢ်လံၣ်တၢ်လီအဂီၢ်, KNU ဃ့ထီၣ်ဝဲလၢ ထံဂုၤကီၢ်ဂၤ ကမၤပာ်ဖှိၣ်မၤသကိးတၢ်လၢအဆိအချ့အဂီၢ်နီၤ. ကဲ, ပုၢ်ဖိဝဲၢ်ဖိ ဒီပုၢ်ဒီဝဲၢ်တံၤဖိသကိးဖိနီၤ, ပကလဲၤဆူ တၢ်ကစီၣ်ဖိတယုၢ်အံၤအဂ့ၢ်န့ၣ်လီၤနီၤ. ဒီးတၢ်ကစီၣ်စံးဝဲနီၤ, DKBA နီၤ, အတၢ်ပၢရဲၣ်ကျဲၤအဖီလာ်ဖလူနီၤ, မဲၢ်လပး ဟီၣ်ကဝီၤအပူၤနီၤ, အိၣ်ထံဂုၤကီၢ်ဂၤကွီၢ်မ့ၢ်ဒိၣ်ဒၣ်, ဒီးအီၤလဲၤတၢ်လံၣ်တၢ်လီ တၢ်ဖံးတၢ်မၤတဖၣ် တၢ်ကဒုးလီၤပှီၢ်ကွံာ်အီၤလၢ တုၤလီၤတီၤလီၤအဂီၢ်နီၤ, ဟီၣ်ခိၣ်ဘီမုၢ် ဒီးထံဂုၤကီၢ်ဂၤတဖၣ် ကဟဲပာ်ဖှိၣ်မၤသကိးတၢ်လၢအဆိအချ့အဂီၢ် ကညီဒီကလုာ်စၢဖှိၣ်ကရၢ KNU ဃ့ထီၣ်ဝဲဖဲတနံၤအံၤန့ၣ်လီၤနီၤ. 2025 နံၣ်နီၤ, နိၣ်ဝ့ဘၢၣ် 21 သီအနံၤန့ၣ် လၢတၢ်တမုၢ်လၢ်အပူၤ တဝဲဒၣ် KNU အစုဒုၣ်တီၤဖီလာ် KNLA သုးပာ်ဖှိၣ်တဖၣ်နုာ်လီၤဒုးဝဲဖဲ DKBA ပှၤစၢဟီၣ်ကဝီၤနီၤ, ဖလူတၢ်လီၢ် မဲၢ်လပး ကျားဖြန့် တၢ်မၤလီၢ်အပူၤနီၤ, DKBA အပှၤသုးဖိ 230 ဂၤ တဝဲဒၣ် အဝဲပာ်လီၤဝဲဒၣ်တၢ်စုကဝဲၤနီၤ, ဒီးမၤန့ၢ်ဝဲအဝဲသ့ၣ် ဆီလီၤဃာ်ဝဲသုးကလၢၤတဖၣ်န့ၣ်လီၤနီၤ. ဖဲကျားဖြန့်တၢ်မၤလီၢ်တဖၣ်အပူၤ ထံကီၢ်အါဘ့ၣ်အပူၤအိၣ် ပှၤကီၢ်ချၢဖိအိၣ်ဝဲအါအါဂီၢ်ဂီၢ်အဂ့ၢ်န့ၣ် တၢ်ထံၣ်ဒီးသ့ၣ်ညါဘၣ်အီၤန့ၣ်လီၤနီၤ. လၢတၢ်န့ၣ်အဃိသတးဒီးန့ၣ် ဖဲန့ၣ်ဝံၤအလီၢ်ခံနီၤ တဲဝဲဒၣ် KNU ခိၣ်နၢ်တဖၣ် ဒုးသ့ၣ်ညါဝဲ ကၠီၣ်တဲၣ် ဟီၣ်ခိၣ် ဘီမုၢ် ထံကီၢ် ပှၤဘၣ်မူဘၣ်ဒါတဖၣ်ဒီး agency တဖၣ် တဲဝဲဒၣ် အအိၣ်တဘျီဃီဝံၤနီၤ, တၢ်ကဟံးစုနဲၣ်ကျဲ ဘၣ်ကျိၤဘၣ်ကျဲအဂီၢ် တၢၣ်ပီၣ်တဲသကိးဝဲန့ၣ်လီၤနီၤ. လၢတၢ်ဃိန့ၣ်န့ၣ်နီၤ တဲဝဲဒၣ် တကးဒံးဘၣ်နီၤ ပှၤလၢအိၣ်ကးတံာ်သးတဖၣ် တၢ်ကဒီသဒၢန့ၢ်အီၤအဂီၢ် တၢ်ကဆၢက့ၤဆူအလီၢ်အကျဲဒီး တၢ်ကထၢဖှိၣ်မၤနီၣ်မၤဃါတဖၣ်အဂီၢ် ဃ့ထီၣ်ဝဲ တၢ်ဟ့ၣ်ကူၣ်ဟ့ၣ်ဖးတဖၣ်ဒီး ခီပညီဃ့ထီၣ်တၢ်ဟ့ၣ်ကူၣ်ဟ့ၣ်ဖးတဖၣ်ဒီး တၢ်ဒုးအိၣ်ထီၣ်ဝဲကရၢတဖုလၢ KNU ကရၢခိၣ်ခံဒီး ပတီၢ်ထီခိၣ်နၢ်တဖၣ်ပၣ်ဃုာ်ကရၢတဖုန့ၣ်လီၤ. လၢန့ၣ်အမဲာ်ညါ တဲဝဲဒၣ် တၢ်အိၣ်သးတဖၣ် ဆီတလဲအသးချ့သဒံးအဃိနီၤ KNU ဟီၣ်ခိၣ်မဲာ်ဖံးခိၣ်ကရၢဒီးပှၤကီၢ်ချၢဖိ အိၣ်ကးတံာ်သးတဖၣ် သးသမူတၢ်လီၤဘၣ်ယိၣ်တဖၣ် ဒိၣ်ထီၣ်ကွ့ၢ်ကွ့ၢ်အဂ့ၢ် ပာ်ဖျါဃာ်ဝဲဒၣ်န့ၣ်လီၤနီၤ. လၢတၢ်ဃိသတးန့ၣ် တဲဝဲဒၣ် တၢ်ကဒုးလီၤပှီၢ်အီၤလဲၣ် တၢ်လံၣ်တၢ်လီတၢ်ဖံးတၢ်မၤတဖၣ် တုၤလီၤတီၤလီၤအဂီၢ် ဟီၣ်ခိၣ်ဘီမုၢ်ထံကီၢ်တဖၣ် ကဟဲပာ်ဖှိၣ်မၤသကိးတၢ်လၢအဆိအချ့အဂီၢ်န့ၣ် KNU ဃ့ထီၣ်တၢ်မၤစၢၤလၢ တၢ်ဃ့သကွံၢ်ဃ့သညးအပူၤန့ၣ် ပသ့ၣ်ညါဘၣ်အီၤန့ၣ်လီၤ. ဒီးတကးဒံးဘၣ်နီၤ ဒီပုၢ်ဒီဝဲၢ်တံၤဖိသကိးဖိနီၤ, ဆၢကတီၢ်မုၢ်မဆါတနံၤညါအံၤနီၤ, ဘၣ်ဃးဒီးအီၤလဲၣ် ကျားဖြန့် တၢ်လံၣ်တၢ်လီတခါဒုနီၤ, ရၤအလီၤသး မံၤဒိၣ်ဟူထီၣ်သါလီၤလၢဟီၣ်ခိၣ်ဒီဘ့ၣ်လံနီၤ, လၢတၢ်လီၢ်လၢမ့ၢ်ဝဲနီၤ ကခ့ဖးစုကိၢ်ကိနီၤ ကၠီၣ်ခဲးတၢ်လီၢ်သ့ၣ်တဖၣ်အံၤနီၤ, ဆၢကတီၢ်ခါဒု သုကထံၣ်ဘၣ်လီၤ တၢ်ကစီၣ်ဒုရၤလီၤသး တကုၤဆၣ်ဒၣ်လီၤနီၤ, လၢ social media ပူၤန့ၣ်, တကးဒံးဘၣ်လီၤဆီဒၣ်ဖဲတနံၤညါအံၤနီၤ ကမျၢၢ်တဂၤစံးဝဲ ထံဂုၤကီၢ်ဂၤပှၤမၤကၠါဖၠၣ်ဖိတဖၣ် ဒီးလီၤဆီဒၣ်တၢ်ဒီးတရူး ပှၤမၤကၠါဖၠၣ်ဖိတဖၣ်နီၤ လၢတၢ်ကမၤလီၤမၢ်ဒီး မၤဟါမၢ်ကွံာ်ဝဲ အီၤလၢကၠါဖၠၣ်တၢ်လံၣ်တၢ်လီအဂီၢ်န့ၣ်နီၤ လၢတၢ်ကနုာ်လီၤမၤဟးဂီၤဖီၣ်အဝဲသုသ့ၣ်ဝဲအဂီၢ်န့ၣ် ပှၤမၤတၢ်ဖိသ့ၣ်တဖၣ် စံၣ်မှံဟးဖျိးကွံာ်ဝဲဒၣ် ဒီးဟးစံၣ်တမှံဒီးခီဃီၤဝဲဆူယိၤကီၢ်ပူၤအိၣ်တနီၤ တကးဒံးဘၣ်စံၣ်မှံ စံၣ်ကလီၤဝဲဒၣ်အိၣ်တနီၤ လၢတၢ်ဃိသတးန့ၣ်နီၤ ကမျၢၢ်ဖိလီၢ်ကဝီၤဖိတဂၤစံးဝဲလၢနီၤ လၢမၠၣ်ဝ့ၤတံၤတၢ်ပၢနီၤ မ့ၢ်ဂ့ၤ လၢစွ့ၤကိၢ်ကိၤတၢ်ပၢမ့ၢ်ဂ့ၤနီၤ အီၤလဲပှၤမၤတၢ်ဖိတဖၣ် လၢအစံၣ်ဖျိးတဖၣ်နီၤ လၢနီၤ တၢ်ကက့ၤနီၤ ကက့ၤအိၣ်ဝဲဆူနီၤ တၢ်လီၢ်လၢ ဖၣ်အါအပူၤနီၤ ဆၢကတီၢ်ခါပသ့ၣ်ညါဘၣ်လၢမၢဝဲဒၣ် ပှၤဖီၣ်စုကဝဲၤသၢဖုလၢမ့ၢ်ဝဲနီၤ DKBA, BGF ဒီး PC သ့ၣ်တဖၣ်နီၤ ဆှၢဝဲပှၤတရူးပှၤထံဂုၤကီၢ်ဂၤ ပှၤမၤကၠါဖၠၣ်ဖိတဖၣ်အံၤနီၤ တဂၤန့ၣ်နီၤ မ့ၢ်လဲၤဆှၢဝဲခီပညီပှၤကညီတဂၤန့ၣ် ကဟ့ၣ်ဝဲဒၣ်လၢစ့ပယီၤန့ၣ် ယဲၢ်ကလီတၢ်ဃိသတးန့ၣ် အဂၤ 10 ဒီး 150 နီၤ တၢ်ဃိသတးန့ၣ် အဒိ DKB မ့ၢ်ဂ့ၤ မ့ၢ် BGF မ့ၢ်ဂ့ၤ PC မ့ၢ်ဂ့ၤ ပှၤတဖုလၢ်လၢ်နီၤ မ့ၢ်လၢမ့ၢ်အမ့ၢ်ဆှၢခီဖျိဝဲဒၣ်တရူးတဂၤနီၤ က့ၤဆှၢလီၤဝဲဆူဖၣ်အါလၢမ့ၢ်ဝဲဒၣ်နီၤ ဟီၣ်တဲာ်နီၤ တၢ်လီၢ်သ့ၣ်တဖၣ်န့ၣ် လၢ ဖၣ်အါဝ့ၢ်နီၤ လၢအမ့ၢ်ဝဲဒၣ်နီၤ ဒ်သိးဆှၢကပ့ၤတီၤနီၤ ဘၣ်ဃးဒီး ဟီၣ်တဲာ် တၢ်လီၢ်သ့ၣ်တဖၣ်န့ၣ်နီၤ မ့ၢ်တုၤလီၤလၢန့ၣ်နီၤ ပှၤဖီၣ်စုကဝဲၤတဖုလၢ်လၢ်လၢမ့ၢ်ဆှၢဝဲသ့ၣ်နီၤ တဂၤမ့ၢ်တုၤဃီၤလၢန့ၣ်န့ၣ်နီၤ ဟ့ၣ်ဝဲဒၣ်လၢစ့ပယီၤန့ၣ် တဂၤန့ၣ် ယဲၢ်ကလီကးအဃၣ်န့ၣ် လီၢ်ကဝီၤဖိတဂၤစံးဒီး စံးဝဲဒၣ်ဒ်အံၤန့ၣ်လီၤနီၤ. တၢ်ဃိသတးန့ၣ်နီၤ အခီပညီ ပှၤဖီၣ်စုကဝဲၤသၢဖုအံၤနီၤ ဆၢကတီၢ်ခါန့ၣ် ပသ့ၣ်ညါဘၣ်လၢ လၢ လီၢ်ကဝီၤကမျၢၢ်ဖိတဂၤစံးဝဲနီၤ ဆှၢဝဲဒၣ်တရူး ဒီဒူၣ်လံနီၤ တဂၤန့ၣ်နီၤ တရူးဟ့ၣ်အီၤဝဲသ့ၣ်နီၤ ခီပညီ တရူး မ့ၢ်ဆှၢဝဲတရူးတဂၤန့ၣ် တၢ်ကဟ့ၣ်အီၤလၢ စ့ပယီၤန့ၣ် ယဲၢ်ကလီ မ့မ့ၢ်ခံဂၤဒီး 10 နီၤ အဂၤ 10 ဒီး 150 နီၤ တၢ်ဃိသတးန့ၣ် ခဲခါဒုး ပသ့ၣ်ညါဘၣ်လၢပှၤဖီၣ်စုကဝဲၤသၢဖုနီၤ ပှၤသ့ၣ်တဖၣ်န့ၣ်နီၤ ဆှၢဝဲဒၣ်တရူးနီၤ က့ၤဆှၢလီၤဝဲဒၣ်ဆူ ဖၣ်အါတၢ်ပၢပူၤနီၤ လၢမ့ၢ်ဝဲဒၣ်ဟီၣ်တဲာ်တဲခိခါတဖၣ်န့ၣ်လီၤနီၤ တကးဒံးဘၣ်ကမျၢၢ်ဖိတဂၤစံးစ့ၢ်ကီးဝဲဒီး လၢဟီၣ်တဲာ်တဲခိခါပူၤန့ၣ်နီၤ ပှၤတရူးထံဂုၤကီၢ်ဂၤဖိ ပှၤမၤကၠါဖၠၣ်ဖိတဖၣ်န့ၣ် အိၣ်ပှဲၤဒၣ်ပှဲၤထးအဂ့ၢ်န့ၣ် ပသ့ၣ်ညါဘၣ်အီၤစ့ၢ်ကီးန့ၣ်လီၤနီၤ. ကဲ ဒီပုၢ်ဒီဝဲၢ် တၢ်ကစီၣ်ဖိတခါဒုးကအိၣ်ဒၣ်ထဲလီၤနီၤ. တၢ်ဘျုးအိၣ်ဆူၣ်အိၣ်ချ့ကိးဂၤနီၤ.